were leaving, Jesus began to speak to the crowd about John. What did you go out into the desert to see? နမ့ၢ်ဖးလၢအဆၢဖိ 4 နလံာ်စီဆှံတတီၤအံၤန့ၣ် ခီပညီ ဖဲန့ၣ်အခါန့ၣ် စီၤယိၤဟၣ်အကျဲထံန့ၣ်န့ၣ် အအိၣ်လၢထီၣ်ကမီၤ အိၣ်ထီၣ်လၢတၢ်ဆီဘၣ်ပျဲၢ်န့ၣ် ဟဲစံးကစၢ်ယ့ၣ်ၡူးခရံာ်မး, ဟဲစံးကစၢ်ယ့ၣ်ၡူးခရံာ် နမ့ၢ်ဝဲဒၣ်မ့ၢ်စၢ်ယၤကဲဧါ. လၢကစၢ်ယ့ၣ်ၡူးခရံာ်စံးဆၢ go back and report to John ဖဲဆၢဖိ 4 န့ၣ်, က့ၤစံးဆၢက့ၤ စီၤယိၤဟၣ်ကျဲထံန့ၣ် တဲဝဲဒၣ် ပှၤမ့ၢ်တထံၣ်ထီၣ်ဘၣ်န့ၣ် ထံၣ်ထီၣ်က့ၤတၢ်, ပှၤခီၣ်တဂ့ၤဘၣ်န့ၣ် ဟးထီၣ်က့ၤ leprosy န့ၣ်မတၤလီၤ ပှၤစုဘျ့ခီၣ်ဘျ့ တၢ်ဆါအၢ, sorry, တၢ်ဆါအၢန့ၣ်ဘျါက့ၤ, ပှၤနၢ်အၢနၢ်ဟူထီၣ်က့ၤ, ပှၤသံဂဲၤဆၢထၢၣ်က့ၤ, ကတဲပၠးပှၤန့ၣ်န့ၣ်ဘၣ်လီၤ, တယာ်ဝဲဘၣ်လီၤ, ကစၢ်ယ့ၣ်ၡူးခရံာ်တဲဝဲန့ၣ်. အဃိန့ၣ် ဆၢကတီၢ်ဖဲန့ၣ်အခါန့ၣ် တလိၣ်တဲလၢပှၤယူဒၤဖိ, တၢ်ပှၤယူဒၤဖိန့ၣ် ဆိကမိၣ်ဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် ကဟဲလီၤဒ်သိး ဟဲကဲဒၣ်ဖီၣ်ခိၣ် ဟဲကဲဒၣ်စီၤပၤ ပှၤအံၣ်စရ့လးစီၤပၤ ဟဲပၢပှၤအံၣ်စရ့လးလၢကဒုးဖျိးထီၣ်က့ၤဝဲဒၣ် ရိမ့ၤဘီမုၢ်မး, တၢ် savior, တၢ်လၢ savior န့ၣ် ဟဲထုးထီၣ်, န့ၣ်အီၤဒုး အနၢ်ပၢၢ်ကမၣ်ဝဲမး အဆိကမိၣ်ဝဲလၢနီၢ်ခိတပၤမး, န့ၣ်ကစၢ်ယ့ၣ်ၡူးခရံာ်အီၤဒုး ဟဲမၤထူၣ်ဖျဲးနၤလၢနီၢ်သးတပၤ အဝဲဆိကမိၣ်လၢထံဂ့ၢ်ကီၢ်ဂ့ၢ်တပၤကဟဲလၢကဒုးဖျိးထီၣ်ဝဲဒၣ်ရိမ့ၤဘီမုၢ်မး. အဃိန့ၣ် နမ့ၢ်ဖးထံထံန့ၣ် John the Baptist ဒၣ်လဲာ်န့ၣ် အသးနံၣ်လီၤဒ့ဒီတကဲးလံမး, ခီပညီ အဆိကမိၣ်ဝဲလၢ ခီပညီဒီး အမ့မ့ၢ်ဝဲဒၣ် ပှၤလၢကစၢ်ယွၤဆှၢလီၤဒီး ဘၣ်မနုၤဃိယဘၣ်ဟဲအိၣ်လၢထီၣ်ပူၤလဲၣ် တဲဒိး, ယဘၣ်လဲၤအိၣ်လၢထီၣ်ပူၤဒီး မ့ၢ်ဘၣ်ကမ့ၢ်အဝဲတဂၤ တဟဲဘျီဃီလၢကဲစီၤလိၣ်စီၤပၤ, အကျီနးကျီဘီတၢ်နီတမံၤ John ဒၣ်လဲာ်န့ၣ် အသးဒ့ဒီန့ၣ် ကစၢ်ယ့ၣ်ၡူးတဲ John အပျဲၢ်အဘီၣ်လၢကတဲကျၢၤန့ၣ်, ဝံၤလၢဖဲအဆၢဖိ 7 န့ၣ် တဲဝဲဒၣ် What did you go out into the desert to see? ဆၢကတီၢ်ဖဲန့ၣ်အခါန့ၣ်န့ၣ် John the Baptist န့ၣ် အဝဲ အမၤတၢ်သးခုကစီၣ်န့ၣ် အ style တနီၤလီၤ ကစၢ်ယ့ၣ်ၡူးခရံာ်, အဝဲတအိၣ်လၢဝ့ၢ်ပူၤကျီကျီဘၣ်, အိၣ်လၢကွၢ်မုၢ်ကနၢလီၤ. အမ့ၢ်ဟးမၤတၢ်သးခုကစီၣ်န့ၣ် ဟးအိၣ်လီၤဝံတၢ်ယါန့ၣ် တဘျီဃီ ဟးကူကၤလီၤဒ်သိး ဒီးယီၢ်ဒ့မတၤဒ်သိးသုဖးန့ၣ် လၢပှၤစံးပျုၢ်အီၤအဃိန့ၣ်, နမ့ၢ်ဖးလၢခဲလၢာ်ပှၤစံးပျုၢ်အီၤအဃိ, ခီပညီဆၢကတီၢ်ဖဲန့ၣ်အခါန့ၣ် တဲဝဲဒၣ် John the Baptist န့ၣ် စီၤယိၤဟၣ်ဘျၢထံန့ၣ် အမံၤတိၢ်ရၣ်မး, အမံၤတိၢ်ရၣ်လၢ ဒ်သိးမုၢ်မဆါတနံၤညါလီၤ သရူးသရၣ်လၢအမံၤတိၢ်န့ၣ် ပှၤလူၤမး, အဃိန့ၣ် John the Baptist န့ၣ် အဝဲဟီရၢလၢကွၢ်မုၢ်ဒၣ်လဲာ် လၢ the desert မ့ၢ်ဧါ, လၢအိၣ်ဒီးမတၤလဲၣ် ဖဲတဲဝဲဒၣ် a reed swayed by the wind, ပှၤတဲခီပညီဂၤမံၤဂၤမံၤ, နတဲလၢနၢ်ပၢၢ်ညီညီန့ၣ် John the Baptist ဖဲခါန့ၣ် အအိၣ်လၢကွၢ်မုၢ်နၢ အအိၣ်လၢ countryside လီၤ, မ့ၢ်အိၣ်လၢ Calgary ဘၣ်လဲၤလူၤဃုအီၤလၢ state လီၤ, အအိၣ်လၢ လၢပှၤလူၤရၣ် တၢ်မံၤတိၢ်သရၣ်မံၤတိၢ်န့ၣ် အဃိန့ၣ်န့ၣ် တဲဝဲဒၣ် nothing wrong တဲဒၣ်တကမၣ်ဘၣ်, နလူၤဝဲဒၣ်ကစၢ်ယွၤတၢ်မၢဖိန့ၣ် အတကမၣ်ဘၣ် တဲဝဲဒၣ်ကစၢ်ယွၤဃုထၢခိၣ်နၢ်လၢအတိၢ်တိၢ်အိၣ်, ဘၣ်ဆၣ်ဒီးတၢ်တမံၤလၢ ကစၢ်ယ့ၣ်ၡူးခရံာ်အဲၣ်ဒိးမၢပမၤလိန့ၢ်န့ၣ် အိၣ်ဝဲဒၣ်တဘ့ၣ် ဖဲအဆၢဖိ 11 န့ၣ် တဲဝဲဒၣ် I tell you the truth, among those born of women there has not risen anyone greater than John the Baptist. Yet, ကစၢ်ယ့ၣ်ၡူးတဲဒၣ်တၢ်လၢ John the Baptist န့ၣ်န့ၣ် အကဲစၢ်တၢ်မၢဖိဖးဒိၣ်တဲဝဲဒၣ်, ဘၣ်ဆၣ်ဒီးတဲဝဲဒၣ် who, ဘၣ်ဆၣ်ဒီး he who is least in the kingdom of heaven is greater than he. နဘၣ်ဖး version အခါမ့ၢ်အါကဲဖိ မ့မ့ၢ်လၢယိၤကျိာ်န့ၣ် တၢ်ဖိထံတၢ်တီၢ် ပှၤလၢအဆံး, အခီပညီနီၢ်ကီၢ်ကီၢ်န့ၣ် ပှၤလၢအဆီၣ်လီၤသး လၢအခီပညီ original န့ၣ် ဘၣ်ဆၣ်ဒီးတဲဒၣ်ပှၤလၢအဆီၣ်လီၤသးန့ၣ်န့ၣ် လၢကစၢ် လၢ the kingdom လၢကစၢ်ယွၤဘီမုၢ်အပူၤန့ၣ်န့ၣ် အတအိၣ်ထဲလီၤပှၤတဂၤ one man show ဘၣ်. တမ့ၢ်ထဲ John တဂၤဘၣ်, ပှၤတဂၤဂၤဒၣ်လဲာ်နီၤ လၢကစၢ်ယွၤဘီမုၢ်အပူၤလၢ ကစၢ်ယွၤဘီမုၢ်န့ၣ် အဝဲအိၣ်ဒီးတၢ်သိၣ်တၢ်သီဝဲတလံလီၤ. လၢကစၢ်ယွၤဘီမုၢ်တၢ်သိၣ်တၢ်သီအဖီလာ်န့ၣ်န့ၣ် တမ့ၢ်ထဲ John the Baptist တဂၤဘၣ်. လၢသုကျါခဲအံၤတဂၤဂၤဒၣ်လဲာ်န့ၣ်န့ၣ် တဲဝဲဒၣ် သုမ့မ့ၢ်ပှၤလၢဆီၣ်လီၤသး ဒီးအဲၣ်မၤကစၢ်ယွၤတၢ်မၤနီၢ်နီၢ်န့ၣ် ကစၢ်ယွၤသူသုဒိၣ်န့ၢ်ဒံး John the Baptist န့ၢ်ကီး အခီပညီန့ၣ် အခီပညီ ပှၤဆံးပှၤစၢ်န့ၣ် ပှၤလၢဆီၣ်လီၤသး အဝဲန့ၣ်တၢ်တမံၤလၢကစၢ်ယ့ၣ်ၡူးခရံာ်အဲၣ်ဒိးမၢပမၤလိန့ၢ်ဖဲအံၤန့ၣ် အဝဲ ပတဘၣ်ထံၣ်ဆံးပှၤနီတဂၤဘၣ်. ပဟဲအဒိ နတဲသကိးလံာ်စီဆှံဖဲအံၤနီၤ, လၢဒုးပှၤလၢအကျါတဂၤန့ၣ်န့ၣ် ဖျါလီၤလၢနၢ်ပၢၢ်လံာ်စီဆှံစးကတၢၢ်လီၤ အစးတၢ်စးတၢ်ဆူၣ်, လၢဒုးပှၤလၢစံးဆၢတၢ်ဒိၣ်အီၤဒုးဖျါလီၤလၢအသ့ၣ်ညါလံာ်စီဆှံအါကတၢၢ်လီၤ. နပှၤလၢအစးတၢ်ဆူၣ်ဂၤန့ၣ် တဘၣ်ထံၣ်ဆံးအီၤလၢ အနၢ်ပၢၢ်လံာ်စီဆှံစးဘၣ်. ဘၣ်မနုၤ အမ့မ့ၢ်ပှၤတဂၤလၢဆီၣ်လီၤသး ဒီးအဲၣ်မၤယွၤတၢ်မၤနီၢ်ကီၢ်န့ၣ် ကစၢ်ယွၤ မုၢ်တနံၤကစၢ်ယွၤသူအီၤဒိၣ်န့ၢ်ဒံး John the Baptist န့ၣ်စ့ၢ်ကီးလီၤ. လၢကစၢ်ယွၤဘီမုၢ်အပူၤန့ၣ် တၢ်သိၣ်တၢ်သီမၤစၢၤ အဃိန့ၣ် သရၣ်ဝဲဒိတဲဝဲဒၣ် ခဲခဲအံၤန့ၣ် တဲဝဲဒၣ် တၢ်တဲအါန့ၣ်နၤ အဝဲကိးယၤလၢခူစါ တဲဝဲဒၣ်ခူစါ တဲဝဲဒၣ် တၢ်တဲအါနၤခဲခဲအံၤန့ၣ် တၢ်တထံၣ်ဆံး တၢ်တဆိကမိၣ်ထံၣ်ဆံးနၤနီတစဲးဘၣ်, တၢ်တဆိကမိၣ်ထံၣ်ဆံးနၤနီတဘျီဘၣ်. လၢညါခါန့ၣ် သးစးထီၣ်သီသီဒံးဘၣ်ပှၤလီၤ တဲ သးစးထီၣ်သီသီလၢ သးမၤသးဆီၣ်လီၤသး သးလဲၤခွဲးတၢ်ဒီးခွဲး မၤတဲမၤမၤ မၤပျီဒီးမၤ လဲၤတီဝဲညါလၢကါဒီးတီ လဲၤ translate ဒီး translate ကျိးထံတၢ်ဒီးကျိးထံ တၢ်မၤယဲန့ၣ် ဂ့ၤဂ့ၤ သးဆိကမိၣ်လၢ ခီၣ်ထံးသးဆိကမိၣ်လၢသးကမၤ သးကပီသးသရၣ်ခံလီၤ. လၢခံလီၤဒီး တယၢၤထီၣ်ဝဲန့ၣ် အဝဲ အသရၣ် မ့ၢ်ကအိၣ်တဘျုးဂၤန့ၣ်လၢအကျါဂၤ အလီၤဃံၤလီၤလၢခံ အလီၤဃံၤလီၤဒီး ခီၣ်ထံးသးဆိကမိၣ်လၢသးကသူသးသရၣ်တဂၤန့ၣ် လၢခံသးသူလၢသး လၢကဲမ့ၢ်ထူၣ်ဖျဲးပှၤလၢအကျါ အဃိန့ၣ် အဝဲအံၤဟံးန့ၢ်တၢ်မၤလိလၢစးထီၣ်မုၢ်တနံၤန့ၣ် မ့ၢ်ကွၢ်ပှၤမ့ၢ်တဂၤဂၤ ကလီၤတုၤလၢကစၢၢ်ခိၣ်ဒၣ်လဲာ်လီၤ. ပှၤတဂၤန့ၣ်န့ၣ် နၢ်ပၢၢ်လံာ်စီဆှံ Revelation မ့ၢ်တယီၤဒ်သိး တၢ်လီၣ်ဖျါမ့ၢ်တယီၤအါဒ်သိးပှၤလၢမုၢ်ဝါန့ၣ်န့ၣ် ဖဲနကွၢ်မ့ၢ်ခါန့ၣ်န့ၣ် အမ့ၢ်ကဲပှၤလၢဆီၣ်လီၤသးန့ၣ် ကစၢ်ယွၤသူအီၤဒိၣ်န့ၢ်ဒံး John the Baptist န့ၣ်စ့ၢ်ကီးလီၤ. အဃိန့ၣ် ခီဖျိလၢတၢ်အိၣ်မူအံၤ ပတဘၣ်ထံၣ်ဆံးပှၤနီတဘျီဘၣ်. နအံၤ အါန့ၢ်အန့ၣ်အီၤဒီး ပနီၢ်ကစၢ်န့ၣ် ပတဘၣ်ထံၣ်ဆံးလီၤပသးယံၣ်ဘၣ်. ကစၢ်ယွၤသူပှၤဒိၣ်န့ၢ်စ့ၢ်ကီးလီၤ. လၢသရၣ်ဝဲဒိရှဲပၠးဝဲန့ၣ် ကယၤန့ၣ်လီၤ. ဘျီဒ်န့ၣ် နမ့ၢ်စဲးဖးလီၤဖဲ ဆၢဖိ 17 ဆၢဖိ 17 န့ၣ် တဲဝဲဒၣ် သုတဒူၣ်အံၤန့ၣ် ပှၤတဒူၣ်အံၤန့ၣ် အသးဖးကိာ်ယၤ, ပှၤမၤတမျိုးဒီးတဲတမျိုး, ပှၤမၤတမျိုးဒီးတဲတမျိုးလီၤ. ကစၢ်ယ့ၣ်ၡူးတဲဒၣ် We played the flute for you and you did not dance. အခီပညီ ကစၢ်ယ့ၣ်ၡူးတဲခဲခဲအံၤန့ၣ် ကစၢ်ယွၤဆှၢလီၤဝဲဒၣ်သးလံ. ဆှၢလီၤဝဲဒၣ်သးလၢသးဟဲ တၢ်လၢ play the flute န့ၣ် အခီပညီလဲၣ်, ဘၣ်ဃးဒီး celebration, ဘၣ်ဃးဒီးတၢ်သူၣ်ခုသးခုမ့ၢ်ယၤ ပှၤမ့ၢ်ဒ့တၢ်အူတၢ်မတၤလဲၣ်န့ၣ်, အဃိန့ၣ် တၢ်သူၣ်ခုသးခုအီၤတဘၣ်ဒီးမတၤလီၤ. ဒီးကစၢ်ယ့ၣ်ၡူးဟဲကၠီၤနီၣ်တၢ်သးခုကစီၣ်န့ၣ် ဟဲတဲပၠးဘၣ်ဒီးတၢ်သးခုကစီၣ်ဘၣ်ဒီးကစၢ်ယွၤဘီမုၢ်, တၢ်အုၣ်က့ၤခီၣ်က့ၤ, တကးဒၣ်န့ၣ်န့ၣ် ဟဲမၤဘျါပှၤဆါ, ဟီထီၣ်တၢ်နါ, တၢ်သးခုလဲၣ်လဲၣ်တၢ်ဒ်န့ၣ်, လၢဟဲမၤထူၣ်ဖျဲးထီၣ် မၤမူထီၣ်က့ၤပှၤသံ, တၢ်သ့ၣ်တဖၣ်န့ၣ် အကဲဒၣ် သးဟဲကၠီၤန့ၢ်သု တၢ်သးခုကစီၣ်လီၤ. နလီၤသုတလဲၤကလံၤတဲဝဲ, but you did not dance တဲဝဲ. ပှၤယူဒၤဖိဒိၣ်န့ၣ် ပှၤဖၤရံၤၡဲဒိၣ်န့ၣ် ဟဲကၠီၤန့ၢ်သုတၢ်သးခုကစီၣ်လံ, သုတသးခုတဲဝဲ. လၢဒ်တဲဒၣ် We sang a dirge and you did not mourn တဲဝဲဒၣ်. လၢသုတၢ်န့ၣ်အိၣ်ယလဲၣ်, ဖဲဆၢဖိ 17 န့ၣ်ဖးဝဲ. We played the flute. For you playing wedding and you did not dance. You wailed sad dirges playing funeral and you did not mourn and cry aloud. ပအူပံလၢသုဂီၢ် ဒီးသုတမဲာ်ချံဘၣ်, ပဟီၣ်တၢ်လၢသုဂီၢ် ဒီးသုတတဲလိာ်ဘၣ်သုတၢ်လၢပှၢ်န့ၣ်လီၤ. ယိၤကျိာ်န့ၣ် တဲဒၣ် round round playing while I lie တဲဒၣ် သးသးဝံၣ်, သးဝံၣ်ယဲလဲၣ် တဲမုၢ်, အူပံဘၣ်လၢခံဂၤ, ဒီးသုတဂဲၤချံဘၣ်, ပဟီၣ်တၢ်လၢသုဂီၢ်, ပဟီၣ်တၢ်လၢသုဂီၢ်ဒီးသုတတဲလိာ်ဘၣ်သုတၢ်လၢပှၢ်န့ၣ်လီၤ. တၢ်လၢဟီၣ်မ့ၢ်ဂ့ၤ, လၢ round playing while I lie မ့ၢ်ဂ့ၤ, we sang a dirge နီၤ, အလီၣ်ဖျါထီၣ်တၢ်သးအုး, အခီပညီန့ၣ်န့ၣ်, ပှၤတဒူၣ်အံၤန့ၣ်, ပှၤဟဲမၤဂ့ၤအီၤဒီး တသးခု, တဲနီတမံၤ, ခဲကဲအီၤဒီး ပှၤတိၢ်လီၤတၢ်လၢဆူစညါလၢအဂီၢ်, တၢ်လၢတၢ်သိၣ်ဂ့ၤသးအုး, ကစၢ်ယ့ၣ်ၡူးဟဲတိၢ်တၢ်လၢဆူစညါလီၤလၢအဂီၢ်န့ၣ်ဒီး တသးအုး တကးဒံးဘၣ်, တဲဆါပၠးဒီး John the Baptist ကဒီးတဲဝဲ, ဖဲဆၢဖိ 18 န့ၣ်, ဖးဝဲတဂၤဖဲဆၢဖိ 18 န့ၣ်, အဂ့ၢ်ဒ်အံၤ, စီၤယိၤဟၣ်ဟဲဝဲဒီးတအီၣ်ဘၣ်တၢ်ဘၣ်, ဒီးတအီဘၣ်တၢ်ဘၣ်, ဒီးပှၤစံးဝဲဒၣ်တၢ်နါအိၣ်လၢအလိၤလီၤ. စီၤယိၤဟၣ်ပျဲထံဝဲအမၤတၢ်သးခုကစီၣ်န့ၣ် different style အဝဲဟးအိၣ်လၢပှၢ်မုၢ်ကနၢၤ, အိၣ်လၢတၢ်ချၢလၢအဝဲ အတအီဝါဘၣ်, ဘၣ်တဲတအီသံးအီၤ တနံၣ်ခါပှၤအီစပံးထံမး, အဝဲတအီစပံးထံဘၣ်, ဟးအီလၢတၢ်ဟူးတၢ်ဃၢ်မတၤယါန့ၣ်, ဘၣ်သ့ၣ်သ့ၣ်, လၢပှၤတူၢ်အံၤတဲဒီးဝဲတမံၤလီၤ တဲဒၣ်တၢ်နါဒီးတဲဝဲဒၣ်, ကဲဂ့ၤလံ မ့မ့ၢ်ကန့ၣ်ဒီး ကစၢ်ယ့ၣ်ၡူးဟဲလီၤလၢအ style လၢအဂၤတခါ ဖးဝဲ 19 န့ၣ်, ပှၤကညီဖိခွါအံၤဟဲဝဲဒီးအီၣ်တၢ်ဒီးအီတၢ်, ဒီးပှၤစံးဝဲဒၣ် ကွၢ်ကွၢ်, ပှၤတဂၤအံၤမ့ၢ်ပှၤအီၣ်လုၢ်ကိတၢ်, ဒီးပှၤအီစပံးထံ, ပှၤဒီတံၤဒီသကိးဒီးပှၤဃံသွဲ, ဒီးပှၤတၢ်ဒဲးဘးဖိလီၤ. ဘၣ်ဆၣ်ဒီးတၢ်ကူၣ်ဘၣ်ကူၣ်သ့န့ၣ် ဘၣ်တၢ်ဘၣ်တီဘၣ်လိၤလၢအအိၣ်တၢ် ပှၤတအီတၢ်အီတၢ်, ပှၤအိၣ်စီအိၣ်ဆ့ဒီးတဲတမံၤ, ခဲအံၤကစၢ်ယ့ၣ်ၡူးခရံာ်ဟဲလီၤဝဲမၤတၢ်သးခုကစီၣ်ဒီး အိၣ်ဃုာ်ဒီးလၢဝ့ၢ်ပူၤ တမ့ၢ်ထဲအိၣ်ထဲပှၢ်ပူၤတခါ, အီၣ်အီဃုာ်တၢ်ဒီး ပှၤတၢ်ဒဲးဘးဖိ, အဝဲကတိၤတၢ်သီၣ်လီၤတမံၤဘၣ်ဒီး, အဃိန့ၣ်န့ၣ် ပှၤသ့ၣ်လၢဟီၣ်ခိၣ်ချၢအံၤန့ၣ် တဲဝဲဒၣ်, အအိၣ်နီၢ်ကီၢ်ကီၢ်လီၤ, တုၤလၢမုၢ်မဆါတနံၤညါန့ၣ် ပှၤတကလုာ်အအိၣ်လီၤ, တဲဝဲဒၣ်. လဲၤတဲပၠး တၢ်သးခုကစီၣ်အဝဲ, အတသိၣ်ပီၣ်သးဝး, အထံၣ်တၢ်လီၤလးမၤတၢ်, အတသိၣ်ပီၣ်သးဝး, ဒီးနမၤတခါဒီးတၢ်တဘၣ်အသး, နမၤတခါဒီးတၢ်တဘၣ်အသး, နစးလီၤတၢ်အိၣ်ဖှိၣ်ဒီးအဝဲတဲဆါနၤ, နပတုာ်လဲၤသရိာ်ဒီးအဝဲတဲလီၤတၢ်တမံၤ, နလၢညါ နတဒုၣ်တၢ်ဘၣ်တဲနၤ, နခဲနဒုၣ်တၢ်ဘၣ်တဲလီၤလၢနပာ်စီပာ်ဆှံ, spirit ကဲတကလုာ်န့ၣ် အိၣ်တုၤလၢမုၢ်မဆါတနံၤညါအံၤလီၤ. ဒီးမ့မ့ၢ်လၢ violent လံဟီဒီး ယကနၣ်နၢ်သရၣ်ဝဲတဲတၢ်နၢ်ကဒီး ယကိးခိၣ်ခံဂၤတဘူၣ်လၢၤဒီး တၢ်ယတဲတၢ် busy လံဘၣ်. မ့ၢ်တဲဟီတဲလၢပတဲဟီ အကမၣ်လၢ ကမၣ်လၢပတဲလၢ the finished work on the cross တၢ်ဟးန့ၣ်ဟီဒီး ပတဲနၤဘၣ်နၤတအိၣ်လၢလံာ်စီဆှံဆၢတတီၤ, အိၣ်လၢလံာ်စီဆှံဆၢတတီၤလၢ ဖဲပတဲဘၣ်ဒီးပှၤလၢအဆံးစၢ်ကတၢၢ်န့ၣ်န့ၣ် တိၢ်န့ၢ်ဒံး John the Baptist န့ၣ် ပတဲ grace, ပတဲ grace အဘၣ်ဒီး အဘၣ်န့ၣ်အိၣ်လံာ်စီဆှံဆၢလၢအဂၤတတီၤ, တမ့ၢ်ဖဲတၢ်တတီၤ ဝံၤလံနီၤ. So good. တၢ် comment ဝဲ No good information. ဖးဖးက့ၤဖးလၢဒံးဘၣ်လၢ revelation ဖးဝံၤဖးဘီ ဟဲ မ့ၢ်အဝဲဒၣ် မ့ၢ်တအိၣ်လၢၤဘၣ်ဟီဒ်န့ၣ် စဲးလဲၤလီၤလၢ 12, 12 ဟီဒ် ပကဖးဒ်လဲၣ် ပကဖး 12 န့ၣ် အအိၣ်ဝဲဒၣ်တုၤလၢ 30 လီၤ. အိၣ်ဝဲ paragraph paragraph မ့ၢ်အဝဲဒၣ်တၢ်ဂၤန့ၣ် ဖးဝဲဒၣ်ဆၢဖိ 1 တုၤလၢ 10 တုၤလၢ 7 လီၤ. Seven questions. Okay. 12 ဆၢဖိ 1 တုၤလၢ 7 န့ၣ် ဘၣ်ဃးလၢ လၢနွံန့ၣ် ပှၤဘၣ်ဖးကမၤသးဖးန့ၣ်, of course. ယဆိကမိၣ်န့ၣ် ဖး 1 တုၤလၢ 13 လၢပတုာ်ပျၢၤဒုးတဲသကိးဂ့ၢ်တက့ၢ်. ဖး 2 အသ့န့ၣ်ခါဒုး, မ့ၢ်ယဲန့ၣ်န့ၣ်, လီၤဆီက့ၤ, paragraph န့ၣ် 12:1 to 7 န့ၣ် ကဲ one paragraph. မ့ၢ်န့ၣ်, Okay, okay. စးထီၣ်လၢ 8 တုၤလၢ 21 န့ၣ် တၢ်ဂ့ၢ်တခါလီၤ. Okay, တုၤလၢ 22 တုၤလၢ 26 န့ၣ် တၢ်ဂ့ၢ်တခါလီၤ. Okay, 1 တုၤလၢ 7 ယၤ, 1 တုၤလၢ 7, okay. မးသဲအဆၢဒိၣ် 12 ဆၢဖိ 1 တုၤလၢ 7 န့ၣ်, အကတီၢ်ဖဲန့ၣ် ယ့ၣ်ၡူးလဲၤခီစံၣ်အိၣ်ပှဲၤအီၤလၢမုၢ်အိၣ်ဘှံးအနံၤ, ဒီးအပျဲၢ်အဘီၣ်တဖၣ်တၢ်သၣ်ဝံၤသးဒီးဒဲးသီဘုအစဲဒီးအီၣ်ဝဲဒၣ်လီၤ. ဒီးပှၤဖၤရံၤၡဲသ့ၣ်တဖၣ်ထံၣ်ဘၣ်ဝဲဒီးစံးဘၣ်အီၤ, ကွၢ်ကွၢ်, တၢ်တဂ့ၤမၤမးလၢမုၢ်အိၣ်ဘှံးအနံၤအံၤ, နပျဲၢ်နဘီၣ်မၤမးလဲၣ်. ဒီးအဝဲဒၣ်စံးဘၣ်အီၤ, စီၤဒၤဝံးဒီးပှၤလၢအသိးတဖၣ် တုၤတၢ်သၣ်ဝံၤအသးဒီးမၤတၢ်ဒ်လဲၣ်ဒ်လဲၣ် မ့ၢ်သုတဖးဘၣ်ဧါ. မ့ၢ်အလဲၤနုာ်ဆူယွၤအဟံၣ်ပူၤ ဒီးအီၣ်တၢ်မဲာ်ညါအကိၣ်လၢအကစၢ်ဒါဝဲမ့ၢ်ဂ့ၤ, ပှၤလၢအအိၣ်ဒီးအီၤမ့ၢ်ဂ့ၤ, တဂ့ၤအီၣ်ဘၣ်ဝဲဘၣ်. ဂ့ၤအီၣ်ထဲပှၤလုၢ်တၢ်အဒိၣ်တဖၣ်အအိၣ်လီၤ. လၢမုၢ်အိၣ်ဘှံးအနံၤ ပှၤလုၢ်တၢ်အဒိၣ်အိၣ်လၢတၢ်လုၢ်ဟံၣ်အပူၤတဖၣ်န့ၣ် လုၢ်သ့ၣ်ခါတၢ်မုၢ်အိၣ်ဘှံးအနံၤ, ဒီးအတၢ်ကမၣ်တအိၣ်ဘၣ်န့ၣ် သုတဖးဘၣ်လၢလံာ်တၢ်သိၣ်တၢ်သီအပူၤဘၣ်ဧါ. ဒီးယစံးဘၣ်တဲဘၣ်သုလၢတၢ်ဒိးန့ၢ်တၢ်လုၢ်အဟံၣ်အိၣ်မးဖဲအံၤတဂၤလီၤ. ဘၣ်ယသးလၢတၢ်သူၣ်ကညီၤတၢ်သးကညီၤဒီးတမ့ၢ်ဘၣ်တၢ်လုၢ်တၢ်ပာ်ဘၣ်. စံးတၢ်န့ၣ်သုနၢ်မ့ၢ်ပၢၢ်ဒီး သုတစံၣ်ညီၣ်ဃာ်ဘၣ်ပှၤလၢအတၢ်ကမၣ်တအိၣ်ဘၣ်န့ၣ်ဘၣ်. အဂ့ၢ်ဒ်အံၤ, အဆၢဖိ 8 တဲဒၣ် အဂ့ၢ်ဒ်အံၤ, ပှၤကညီဖိခွါအံၤမ့ၢ်မုၢ်အိၣ်ဘှံးအနံၤအကစၢ်လီၤ. Okay, thank you. တၢ်ဘျုးလီၤ. ဖဲအံၤန့ၣ် ပအဲၣ်ဒိးတဲအါထီၣ်ဝဲ, လၢပမၤလိန့ၣ် ဖဲအံၤအိၣ်မတၤလဲၣ် ယအဲၣ်ဒိးတဲအါထီၣ် တဲသ့ ဘၣ်ဂ့ၤကမၣ်ဂ့ၤဘၣ်နီတမံၤဘၣ်. မ့မ့ၢ်ယဲယမၤလိန့ၢ်အီၤဒ်န့ၣ်နီၤ, ယဲယမၤလိန့ၢ်အီၤဒ်န့ၣ်, တၢ်လၢပှၤဖၤရံၤၡဲန့ၣ် အ focus ဝဲဒၣ်တအိၣ်လၢလိာ်တၢ်သိၣ်တၢ်သီတဖၣ်, မ့ၢ်ပှၤကသံဧါ ပှၤကလီၤဒိဧါ မတၤတၢ်န့ၣ် ပာ်ဆိလၢနီၣ်ဂံၢ်ခံ, နီၣ်ဂံၢ်တၢန့ၣ် တၢ်သိၣ်တၢ်သီန့ၣ် ပှၤကဘၣ်လိတုၤန့ၣ်လီၤ. အဃိန့ၣ် ဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ်န့ၣ် အလဲၤဒဲးဝဲဒၣ်ဘု, အလဲၤဒဲးဝဲဒၣ်လၢဘုန့ၣ် နီၢ်ကီၢ်န့ၣ် အလဲၤဒဲးဝဲဒၣ်လၢအကအီၣ်ဝဲအီၣ်လီၤ. တမ့ၢ်လၢဒ်သိးပှၤလဲၤမၤတၢ်လၢဒ်လဲၤဒဲးလၢလဲၤဆါအီၣ်လဲၤမၤကၤအီၣ်န့ၣ်တမ့ၢ်ဘၣ်. ဒ်သိးလၢ Monday တုၤလၢ Friday တမ့ၢ်လဲၤမၤတၢ်န့ၣ်န့ၣ် အန့ၣ်ခါန့ၣ်လဲၤမၤတၢ်လီၤ. အဃိန့ၣ် ဖဲဖဲအီၤဒီးအဝဲ ဖီၣ်န့ၢ်ဝဲဒၣ် ဖီၣ်ကမၣ်န့ၢ်ဝဲဒၣ်လၢ ဟ့ၣ်ပှၤဂၤဒဲးဘုန့ၣ် အခီပညီ အမၤတၢ်လၢအိၣ်ဘှံးနံၤ, တၢ်သိၣ်တၢ်သီလၢလံာ်စီဆှံလီၢ်လံၤတကတြူၢ်အီၤဒီး အိၣ်ဘှံးနံၤနမၤတၢ်တန့ၢ်ဘၣ်. နမၤတၢ်စံးတၢ်န့ၣ်လၢလဲၤဖံးလဲၤမၤတၢ်, လဲၤဖံးလဲၤမၤတၢ်, လဲၤသူၣ်ဘုပူၤဘု မူၤလီၤကနၣ်, လဲၤတီလဲအီၣ်တၢ်, လဲၤမၤတၢ်လၢရူလၢတဲ အိၣ်ဘှံးနံၤအီၤ ပှၤမၤတၢ်တန့ၢ်ဘၣ်. နဖဲဖဲအီၤဒ်န့ၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ် တဲဝဲဒၣ်, ဆၢထံၣ်န့ၣ်န့ၣ် အတမၤတၢ်ဘၣ်ဖဲဒဲးဘုဂၤန့ၣ်, အတၢ်ပာ်သးတမ့ၢ်လၢလဲၤမၤတၢ်လၢအိၣ်ဘှံးနံၤဘၣ်, အဒဲးဘုလၢကအီၣ်တၢ်အဂီၢ်, အီၣ်တၢ်အဂီၢ်လီၤ. ဘျီဒီး ဒဲးလီၤဘၣ်နီတမံၤ, ဘျီဒီး ပှၤဖၤရံၤၡဲအီၤဒီး ဖီၣ်ကမၣ်န့ၢ်လၢ ဟ့ၣ် နကွၢ်ကွၢ်န့ၣ် အဒဲးဘုန့ၣ်န့ၣ် ခီပညီမၤတၢ်လၢအိၣ်ဘှံးနံၤ, ဘျီဒီးကစၢ်ယ့ၣ်ၡူးခရံာ်စံးဆၢအီၤ တဲဝဲဒၣ် ဒီး သုကဲပှၤဖးလံာ်စီဆှံဆူဒီး သုတဖးဘူၣ်ယၤလၢလံာ်စီဆှံလီၢ်လံၤတကတြူၢ်န့ၣ်, စီၤဒၤဝံးအီၣ်မၢကိၣ်လၢအိၣ်ဘှံးနံၤ မ့ၢ်ယၤ, ဘျီဒီး နတဖးဘူၣ်ယၤ တဲဝဲဒၣ် လၢပှၤလုၢ်တၢ်ဒိၣ်သ့ၣ်တဖၣ်န့ၣ် မၤတၢ်လၢအိၣ်ဘှံးနံၤ ကစၢ်ယ့ၣ်ၡူးအဲၣ်ဒိးသိအီၤဒီးတဲဝဲဒၣ်လၢ ဒီးလံာ်စီဆှံခံတီၤန့ၣ် သုတူၢ်လိာ်သ့တဲဝဲဒၣ်, ခဲကဲအံၤသုမ့ၢ်တူၢ်လိာ်ဝဲဒၣ်တၢ်လၢ ထါကျဲထါပီၢ်ဒဲးသုခါအံၤန့ၣ် သုမ့ၢ်တတူၢ်လိာ်ဘၣ်အီၤဒ်န့ၣ် သုတူၢ်လိာ်မ့ၢ်တသ့ဘၣ်အီၤဒ်န့ၣ် လံာ်စီဆှံခံဆၢလၢသုတူၢ်လိာ်သ့လၢပှဲၤပှဲၤအီၤဒ် သုတဘၣ်တူၢ်လိာ်လၢၤစ့ၢ်ကီးဘၣ်. If you condemn me, then you have to condemn these two verses. You have to condemn David and the priest. နဝဲဖၤရံၤၡါဒီး အ condemn ဝဲပူဝဲလဲၣ် အဝဲသ့ၣ်ဒၣ် အတူၢ်လိာ်လံာ်စီဆှံလီၢ်ခံတကတြူၢ် 100% လီၤ. အသးန့ၣ် လၢယထံၣ်ဝဲဒၣ်ထံၣ်ဖဲန့ၣ် ယကဖးန့ၣ် ပှၤစံးဆၢ clear လီၤ. The priest working in the temple ခါန့ၣ် အိၣ်ကနံၤန့ၣ် မၤတၢ်အိၣ်ကနံၤ, priest န့ၣ် မၤတၢ် အကဘၣ်မၤတၢ် အိၣ်ကနံၤ, ဘၣ်ဒီး ပဆိကမိၣ်လၢပမူကဲလၢ 2026 ဘၣ်ဒီးအလီၤဆီက့ၤ နမူလၢခံခါလၢပတဲဒိၣ် okay, မ့ၢ်သးတဲလၢနဝံၤန့ၣ် နဘၣ်ဘိးကါသိလီၤဝံၤလံ, နဘိးကါသိအီၤဒၣ် ပှၤလၢမၤတၢ်ဂၤန့ၣ် လီၤသိးလီၤခီ အလဲၤဘၣ်ပျၢ်ယၤတၢ်ဆီဆီမး, နသူအကါသိ အဝဲစ့ၢ်ကီးမၤအီၤလၢ မ့ၢ်ဧါ, နလဲၤပှ့ၤသိလၢအအိၣ်, အဝဲမ့ၢ်ဘၣ်က့, အကဲလီၤက့ၤတၢ်ဖံးအီၤမၤအီၤလီၤ, အကဲလီၤက့ၤတၢ်ကါ ကလီဝဲကဲလီၤတၢ်လၢ နအိၣ်မူလၢနဟးဆှဲးအီၤတသ့လၢၤဘၣ်မ့ၢ်န့ၣ် အဃိန့ၣ် နလၢအဝံၤန့ၣ် ပှၤန့ၣ်လီၤမး, နာ်က့န့ၣ် လၢနကလဲၤမၤလီၤတဲာ်လီၤ ပှၤကွၢ်ဒီး emergency roofing, will you go and do it on Sunday? If you are able to, would you go? မ့မ့ၢ်ယၤဒီး ယတလဲၤဘၣ်. နာ်က့ ယသ့ၣ်နီၣ်ယတၢ်အိၣ်မူန့ၣ် ယလဲၤအိၣ်တဘျီဘၣ်မ့ၢ် ယလဲၤတၢ်တဘျီန့ၣ် ကဲဂ့ၢ်ဂီၢ်မူဒ်သိး နီၢ်ကီၢ်ကီၢ်လီၤဂာ်, ကဲဒၣ်လၢ Sunday ဟါလီၤခီ ဟါလီၤခီ 5 နၣ်ရံၣ် အိၣ်တဘျီ, အကဲ ယမ့ၢ်တလဲၤဘၣ်န့ၣ်န့ၣ် အဒၢးန့ၣ် တၢ်ကလီၤကၠီ ခဲမနၤ တၢ်အၢၣ်လီၤ နာ်က့သုထံၣ်ယၤလဲၣ် တၢ်အိၣ် မ့မ့ၢ်သုမး သုဝဲဒၣ် သိခိၣ်ပျီ snow, what do you think? လဲၤမၤဂ့ၤန့ၣ် ယဲဒၣ်သံကွၢ်ယၤ တဲလၢ ပမ့ၢ်တဲလၢပမၤတၢ်မ့ၢ်တန့ၢ်ဘၣ်နီၤ, ပပှ့ၤမ့ၢ်န့ၢ်အီၤဒီး Exactly. It's like we're making that person work. Yeah, that's what I'm saying. So in our place. Yeah. So that's what I'm saying. လၢပမ့ၢ်သံကွၢ် ပှ့ၤန့ၢ် ယဆိကမိၣ်န့ၣ်လီၤ, ယကိးလၢန့ၣ်လီၤ, ယမၤန့ၣ်လီၤ. လဲၤမၤတၢ်န့ၣ် လၢပှ့ၤအီၣ်တၢ်, ဝဲန့ၣ် Sunday Sunday ပလဲၤအိၣ်ကိးဒီးလၢမီၢ် ပလဲၤပှ့ၤအီၣ်တၢ်သ့ၣ်တဖၣ်လီၤ မၤသး တမ့ၢ်တုၤလၢဖးထီၣ်အန့ၣ်ဘၣ် တၢ်စံးဆၢတရှဲဘၣ်ယၤမး, လၢအိၣ်က့ၤတကတီၢ်ဃီန့ၣ် ကဲဝဲပဘၣ်သးအီၣ်တၢ် အပျဲၢ်စ့ၢ်ကီးအီၣ်တၢ်, အဃိလဲၤထၢၣ်အီၣ်ဘု အလဲၤဃုအီၣ်တၢ်မး အဃိလၢဃုအီၣ်တၢ် ဝဲလဲၤဃုအီၣ်တၢ်လၢစ့ၢ်ကီး, ယဲဝံၤဆါန့ၣ်လၢမ့ၢ်ပလဲၤဒဲးအီၣ်ဘုလၢ မ့ၢ်ဧါ, we are in 2026 အဃိန့ၣ်ပလဲၤဃုအီၣ်တၢ် လၢစဲပူၤ လၢပမ့ၢ်သံကွၢ်ဘၣ် ပမၤတၢ်န့ၣ်ဧါ, ဆီမိၣ်ဘၣ်တဲလၢ မ့မ့ၢ်ယဲယဂီၢ်ဒီး တမၤဘၣ် နာ်အီၤဒီးအိၣ်ဒီး condition လၢ ဟ့ၣ်နၤဒီး သရၣ်တဂၤ အဘၣ်လဲၤဖှဲးပှၤခိၣ်နူာ်, မ့ၢ် လၢဂ့ၢ်ဂီၢ်အူဒီး ဟီတရၣ်ဝံၤ ခီပှၤကိးဖိလံ လဲၤမၤဂ့ၤဒ်သိးတဲန့ၣ် အိၣ်ဒီး condition တၢ်အိၣ်သးတခါ ကိးဖိ မ့ၢ်တလဲၤဘၣ်ဒီးပှၤဂၤဒ်ကသံမး, ဒ်သိးသိဒ်န့ၣ်ဟီ မ့ၢ်တလဲၤဒ်န့ၣ်ဘၣ်, နကွၢ်ဒီးနကပာ်သံအီၤယဲန့ၣ်လီၤ. ဒ်သိးနမ့ၢ်ဖးဖဲ ဖဲအဆၢဖိ 6 န့ၣ် ကွဲးထွဲယဲအံၤမး, တဲဒၣ် The Pharisees were so concerned about religious ritual that they missed the whole purpose of the temple to bring people to God. အဆိကမိၣ်ထဲလီၤလၢ တၢ်သိၣ်တၢ်သီ အဆိကမိၣ်ကွၢ်တုၤဒၣ်လဲာ် သးပ့ၤနီၣ်ဝဲလၢ ကဘၣ်ပာ်ဖျါတၢ် ကဘၣ်ဟဲကွဲနုာ်ဝဲဒၣ် ပှၤဆူကစၢ်ယ့ၣ်ၡူးခရံာ် တၢ်သ့ၣ်တဖၣ်န့ၣ် သးပ့ၤနီၣ် focus တၢ်ကွၢ်တၢၢ်လၢဆိကမိၣ်လီၤလၢ ဟ့ၣ်ပှၤန့ၣ်တံၤခိၣ်တကျ့လံ, ဟ့ၣ်ပှၤတဂၤန့ၣ် မၤဖုၣ်ခီၣ်ဆူၣ်, ဟ့ၣ်ပှၤန့ၣ်ဆဲးဝဲဒၣ် tattoo လံ, ဟ့ၣ်ပှၤတဂၤန့ၣ် ကူစကၢၤဖုၣ်ကူစကၢၤထီ, ထဲလီၤတနံၤနမ့ၢ်ဆိကမိၣ်ထဲလီၤလၢသးပ့ၤနီၣ်ဆိကမိၣ်အံၤလၢ ပှၤကဟဲထံၣ်ဘၣ်ကစၢ်ယွၤတၢ်အဲၣ်ဒ်လဲၣ်, ခီမ့ၢ်ဘၣ်ယၤလဲၣ်. အဝဲတူၢ်လိာ်ဝဲလၢပျၢၤဟးတူၢ်လိာ် အကဲပှၤတၢ်သူၣ်ထီၣ်သးဖရၡဲကွံာ် အန့ၣ်သူၣ်ထီၣ်သးလၢတူၢ်လိာ်ဝဲသ့ဒီး ကၠီၤဒးဝံၤအီၣ်ဝဲဒၣ် ဝံၤအိၣ်ဝဲန့ၣ်န့ၣ် ဒီးပှၤမၤပှၤန့ၣ်တၢ်တူၢ်လိာ်လဲၤဘၣ်လၢ temple တူၢ်လိာ်ဝဲသ့လၢခရံာ် အပျဲၢ်အဘီၣ်ထံးဝဲဒီးတၢ်အၢတၢ်သီထီၣ်အသး တူၢ်လိာ်ဝဲတသ့ဒီး ခံကမၤဝဲအခံဝဲဘျီဃီလီၤ မုၣ်ကီၤလံၢ်မၤနၢၤမး အမ့ၢ် spirit of religion မး ပှၤဖရၡဲ ခူၣ်လီၤစ့န့ၣ် ဆိကမိၣ်ယၤလီၤ. ယန့ၣ် တၢ်လၢ this occasion လၢ for me, if I look back to Jesus, there's an occasion where he heals on the Sabbath. For example, the time that he healed that man in the water fountain, right? And then he obviously will know that that man, he even tell that man to pick up his mat and walk. And the Pharisees saw him and says, "Hey, what are you doing? You're moving your mat. You're not supposed to work on Sabbath." So Jesus himself, he healed and he told the man to, you know, "You don't belong here. You can leave this place now." Because he's been waiting his whole life to be healed by that water fountain, right? And then there's also another occasion where, like, the Pharisee trying to accuse Jesus. They're trying to set him up, right? They brought him on the Sabbath. They brought him someone that the man said that his hand is, like, crippled. And then they want to see what he's going to do, if he's going to heal on Sabbath. And then Jesus already know what they're trying to plan for. So then Jesus asked him, "Is it better to," let's see, it's in verse, Matthew 12, verse 9. Jesus, you know, think, if it is lawful to do good or to do evil on Sabbath, to save life or to kill, before telling the man to stretch out his hand. And then that hand was instantly healed. I don't know, for me, I think if you feel like your work is good, I think it's fine. If you're helping somebody's roof that's about to leak, you're helping someone. Yeah, okay, that's it. That's it. ဒ်သိးနတဲလီၤမး အီၤ မ့တမ့ၢ် ယထံၣ်ဘၣ်ဖဲဖၤရံၤၡဲတခါန့ၣ် အဝဲသ့ၣ်ပာ်ဒိၣ်ဒီး ပာ်ဒိၣ်မုၢ်နံၤဒိၣ်န့ၢ်ဒံးမုၢ်နံၤကစၢ်ဒံးဘၣ်. ဒီးအဂၤတခါယဲ အဝဲသ့ၣ်သးပ့ၤနီၣ် အဝဲသ့ၣ်လူၤပိာ်ထွဲတၢ်သိၣ်တၢ်သီဒီး ယထံၣ်ဘၣ်လၢအလိၤဝဲလၢအဝဲသ့ၣ်ဘူၣ်ထီၣ်ဘါထီၣ်က့ၤတၢ်သိၣ်တၢ်သီ မုၢ်နံၤတဖၣ်န့ၣ် ဒိၣ်န့ၢ်ဒံးကစၢ်သးတ့လီၤမုၢ်နံၤတဂၤန့ၣ်ဒံးမး. အဃိန့ၣ်ဘီဒု မ့မ့ၢ်လၢပှၤပစိၤဝဲန့ၣ် ပမၤတန့ၢ်ဘၣ်အဃိသတး ကစၢ်ယ့ၣ်ၡူးခရံာ်အ grace မး. ပမ့ၢ်ဘၣ်မၤထွဲဒ်သိးလၢနဘၣ်ပသံလၢာ်လံ ယန့ၣ်ဘၣ်ကွၢ်ဘၣ် ယပုၢ်သ့ၣ်တဘၣ်မၤတၢ်လၢဝံၤန့ၣ်ဒီး အဝဲသ့ၣ်တဘၣ်သးမၤဘၣ်န့ၣ် က့ၤဃ့ၢ်ဝဲတသ့ဘၣ်မး တဲအဃိန့ၣ် လၢကစၢ်ယ့ၣ်ၡူးခရံာ်အ grace လီၤ. နာ်သက့ ပကြၢးမၤ ပကြၢးမၤ ဘၣ်ဆၣ်နာ်က့ဒ်သိးကစၢ်ယ့ၣ်ၡူးတဲ ပမ့ၢ်အိၣ်ဒီးတၢ်ကတိၤလၢကစၢ်ယ့ၣ်ၡူးတဲ ပတဘၣ်ထိလီၤပသးလီၤ ပတဘၣ် condemn ပမၤ ဘၣ်ဆၣ်နာ်က့ ပတဘၣ်မၤတုၤဒၣ်လဲာ်လၢ ပပာ်ဒိၣ်က့ၤမုၢ်နံၤန့ၣ်ဒုး ကဲထီၣ်ပကစၢ်လီၤမး ဒ်သိးဖၤရံၤၡဲတၢ်သိၣ်တၢ်သီခါန့ၣ် အဃိန့ၣ်လၢပကြၢးမၤဂ့ၤအခါဒီး ဘၣ်မနုၤကစၢ်ယ့ၣ်ၡူးခရံာ်တဲဒၣ် ယမ့ၢ်မိၢ်ဘှံးနံၤအကစၢ် ဒိၣ်လီၤတဘူၣ်ထီၣ်ဘါထီၣ်မိၢ်ဘှံးနံၤအကစၢ် ဘူၣ်ထီၣ်ဘါထီၣ်လၢမိၢ်ဘှံးနံၤ And then even on Matthew chapter 12, verse 11, and then the Pharisee, I think, yeah, is it lawful to heal on Sabbath? They try to accuse him, and then he said, "What man is there among you who has one sheep, and if it falls into a pit on Sabbath, will not lay hold of it and lift it out? Of how much more value then is a man than a sheep?" And he's comparing, you know, the sheep's value to someone who needs healing. A man, like, a man's life to a life of a sheep. Therefore, and he even said right here, therefore it is lawful to do good on Sabbath. And then he said to the man, "Stretch out your hand," and then his hand was healed. ယဆိကမိၣ်ကမး အဝဲ ဘၣ်မနုၤဃိလၢ ပတဟဲမၤတၢ်လၢ အိၣ်ဖဲန့ၣ် ကတုၤတၢ်မၤလီၤ. ဘၣ်မနုၤဃိလဲၣ်န့ၣ် ခီဖျိလၢ ပအဲၣ်ဒိးပာ်ဖျါထီၣ်ဒၣ်လၢ တၢ်လၢဘၣ်ထွဲဒီးကစၢ်ယွၤအဘီအမုၢ်န့ၣ် အရ့ဒိၣ်ဆိလီၤ. တၢ်လၢဘၣ်ထွဲဒီးကစၢ်ယွၤန့ၣ် အရ့ဒိၣ်ဆိအဃိန့ၣ် ဟဲတမ့ၢ်လၢခီဖျိလၢ ပကမၤတၢ်သီသး ကဲတံၢ်သ့ဃာ်ဘၣ်ကဲန့ၣ်တမ့ၢ်ဘၣ်. ပာ်ဖျါထီၣ်လၢ ဟဲမၤတၢ်ဝဲလၢ ဟဲမ့ၢ်ဘၣ်လၢဘါယွၤဒီး ကစၢ်ယွၤတၢ်ဂ့ၢ်ရ့ဒိၣ်ဘၣ်ဟဲဆိ ဒီး မ့ၢ်ယဲတဟံၣ်ယ မ့မ့ၢ်ယဲယကွၢ်လၢအိၣ်ဖဲန့ၣ်ဒီး ယတမၤတၢ်ဘၣ်. နာ်က့အီၤဒီး အမ့ၢ်အိၣ်ဒ်သိးဂ့ၢ်ဂီၤအိၣ် တဘျီတဘျီဒ်သိးလၢ ဒ်သိးနမၤဂ့ၤတၢ်ပှၤန့ၣ် ဒ်သိးလၢ တၢ်ဒ်သိးပှၤသ့ၣ်တဖၣ်ဝဲတၢ်သိၣ်တၢ်သီန့ၣ် လီၤဒ်သိးနမၤတသ့နီတမံၤလဲၣ်, နဖီတၢ်မၤတသ့နီတမံၤလဲၣ်, လီၤ နလီၤတခီတၢ်လဲၣ် လီၤနမၤတၢ်နဟူးတၢ်ဟူးတသ့နီတမံၤလဲၣ်, နဟးဆူလၢ နမ့ၢ်ကဒွးဒံးတုၤလီၤအိၣ်ဒံးတုၤလီၤဘၣ်, မ့မ့ၢ်ယဲယကွၢ်ဒီး အိၣ်ဖဲန့ၣ်ဒီး ယတမၤတၢ်ဘၣ်, ကစၢ်ယွၤဘီမုၢ်ဘၣ်ဟဲဆိ, နာ်က့အီၤဒီး ဟ့ၣ်အဒိ တဘျီတခီၣ်ဂ့ၢ်ဂီၤအိၣ်မ့ၢ်အိၣ်ထီၣ်ပတဲဒိယဲမၤဒိသ့, တဲဒိအံၤ ခဲမနၤဒီး ကွၢ်ဒီးတၢ်အၢအုးယုၢ်လၢ်န့ၣ် အဒိခိၣ်ဒုးအိးဖိထီၣ်သး, ပတဲဒိဟါလီၤခီ ဟဲသးဘါယွၤဝံၤဒီးဂီၤခီ, မ့ၢ်ဧါ, ဟါလီၤခီမ့ၢ်ကန့ၣ်လဲၤသ့ဒီး မ့ၢ်တလဲၤဘၣ်ဒီး ထံမ့ၢ်လီၤဒုးဒီဖျၢၣ်ဒီးပှၤတဂၤန့ၣ် ကဘၣ်တၢ်ကီတၢ်ခဲကဘၣ် အစ့လၢာ်တၢ်ကလီကလီ, တမ့ၢ်လဲၤမၤဂ့ၤဘၣ်န့ၣ်, ယဲယကွၢ်ဒီးယနာ်လၢ အမ့ၢ်လီၤမး ဘၣ်တူၢ်ဘၣ် condemn ဘၣ်တူၢ်ဘၣ် လၢယဝၤ ဒ်န့ၣ်ဒီး အလီၤလၢကစၢ်ယွၤမၤလိာ်ပှၤလၢထံဖိကီၢ်ဖိအပူၤန့ၣ် လၢပကဘၣ်စီဆှံလီၤမး, တမ့ၢ်လၢ okay ပမၤန့ၢ်အဃိဒီးပ judge ပှၤမး, ပမၤတန့ၢ်လၢပပှဲၤဘၣ်တၢ်လၢနကဲ တမ့ၢ်လၢပကစံးမၤလိာ်ပသးလီၤမး, ကစၢ်ယ့ၣ်ၡူးခရံာ်ကြၢးဆိပှၤ လံာ်စီဆှံဝဲဒၣ်အပူၤပသီန့ၣ် လၢပှၤဖးဒီဘ့ၣ်အီၤ, ဒီးဖးဒီဘ့ၣ်ဝဲဒၣ်လၢ အမ့ၢ်တသူလၢတထံၣ် အသူလၢတထံၣ်လီၤ. လၢ decision လၢ you have to follow the lead of the Holy Spirit. Follow the lead of the Holy Spirit လီၤတၢ် ခဲခဲ Holy Spirit န့ၣ် ပှၤ promise ပှၤဟ့ၣ်လီၤပှၤလီၤ. ပအိၣ်ဖဲလၢ Holy Spirit အဃိန့ၣ်န့ၣ် pretty much you carry the Bible, the truth in you. So should you do it or not? And I believe if you are close to God, you will hear the voice of the Holy Spirit to tell you yes or no. Yeah, I believe in that. မ့မ့ၢ်လၢယလဲၤပှ့ၤအီၤဒီးတၢ်တ condemn ညါဘၣ်, ယလဲၤပှ့ၤအီၤဒၣ်လၢအိၣ်ဝဲန့ၣ် ယလဲၤပှ့ၤအီၤဒၣ်, ယဘၣ်ဒၣ်မ့ၢ်လဲၤပှ့ၤအီၤဒၣ်မ့ၢ်အတချုးလၢ ဘၣ်ဒၣ်လၢဟံၣ်အီၤတဘျီ လၢဟံၣ်အီၤဘၣ်စၢၤကိးလၢ Sunday မး ယတတူၢ်ဘၣ်, တၢ်တ condemn နီတမံၤဘၣ်, ယနာ်လၢ Holy Spirit is okay. အဒိၣ်တၢ်လၢနသးမး, နသးလၢအဲၣ်ဒၣ်ကစၢ်ယွၤ, ဒီး နသ့ၣ်ညါလၢကစၢ်ယွၤအဲၣ်နၤ, ဒီး ဘၣ်မနုၤအဃိလဲၣ်ဟီဒီး တဲအီၤ အိၣ်ဘှံးနံၤတနံၤန့ၣ် နလိၤနဲၣ်ကနၤလီၤနဟီဒီး လၢတၢ်ချၢအီၤဒီး နသးက့ၣ်ပှၤဂၤ နတဲအီၤပှၤဂ့ၢ် နဃါပှၤကညီ နကလံၣ်အီၤပှၤကညီ နတီဒီးတၢ်အၢၣ်လီၤ နထံၣ်ဆံးပှၤကညီ လဲၤတတံၢ်ဒီး နမ့ၢ်လူၤထံၣ်အီၤဘၣ်လူၤပှၤထံၣ်ဒဲးဘၣ်. ဒီးသရၣ်ပီလူးတဲဝဲဒီး လၢသရၣ်ပီလူးမၤက့ၤဖးလၢ the epistles of Paul န့ၣ် ဝဲဝဲဒီး conscience န့ၣ် ပှၤတနီၤနီၤန့ၣ် conscience န့ၣ် အလဲၤဝဲတဒ်သိးသရၣ်ပီလူးတဲဝဲ Do not go like grocery on Sunday. Conscience တဲဝဲန့ၣ် ဒီးဘၣ်ထွဲဝဲ ဒီးအရူၢ်ဒီးချ့တၢ်တၢ်ဘၣ်ဆိၣ်ဂ့ၤ ဒီးဒုးထံၣ်စ့ၢ်ကီးတၢ်သးတၢ်လိၣ်စ့ၢ်ကီးလီၤ. လ့လိာ်ခရး ဒီးအဝံၤန့ၣ် ဝံၤတၢ်ဘၣ်ဖျါလီၤ မ့ၢ်သ့ၣ်ညါလၢအဝဲဒုးကိးဒီး နမ့ၢ်ပၢၤအီၤခါလၢအဝံၤန့ၣ်ကိးဒီး အဝဲတၢ်န့ၣ်ထဲန့ၣ် ဒီးနကတဲလၢ အတၢ်မူန့ၣ်န့ၣ် ဘၣ်ဆိၣ်ဂ့ၤစှၤနၤနီၤ, အဝဲစ့ၢ်ကီး အတၢ်သးအိၣ်စ့ၢ်ကီးလီၤ, ယဲ တၢ်ဆိၣ်ဂ့ၤရၣ်, အဝဲမူမၤကဲးကၠီ, အဝဲအသးတဲလီၤ, ခီဖျိလၢသးပာ်လီၤ, အဃိဒၣ်တၢ်သးအိၣ်စ့ၢ်ကီး, အ conscious, အ conscious revelation အိၣ်တထဲန့ၣ်, ယနာ်လၢတဂၤဒီးတဂၤလီၤအဃိန့ၣ် အဝဲဒၣ်မၤလၢပှၤယွၤအကလုၢ်တဖျၢၣ်အံၤ, တၢ်ယွၤအကလုၢ်အဃိဒီးတၢ်ဆိၣ်ဂ့ၤ အဃိန့ၣ်မး, ယဲယဲန့ၣ်ဘိ တၢ်လၢနမၤဝံၤန့ၣ်နၤဝဲမး တၢ်လၢနမၤဖဲလံာ်စီဆှံန့ၣ် အဘိတဲလီၤဃီ okay တၢ်တဂၤန့ၣ် အမၤထွဲနၤလၢအိၣ်ဘှံးနံၤခါန့ၣ် မၤထွဲန့ၢ်ကနၤလီၤ. မ့မ့ၢ်လၢဆိရၤဟီ အတဲအီၤကီၢ်ဂ့ၤဟီ အ jealous ဟီ အမၤထွဲတန့ၢ်ဘၣ်. ယဲယနာ်တၢ်ခါန့ၣ်န့ၣ် အကဲဒၣ် weakness in human that we are working on. It's a process. မ့ၢ်အဘၣ်ဝဲ အဘၣ်ဝဲလၢနဂံၢ်ဒုးဆူၣ်လီၤဝဲတခါဒီး နတဲဆါပှၤဟ့ၣ်နဲၣ်နၤ နတဲပှၤကဆူၣ်ထံဘၣ်န့ၣ် ယဲယတဲပှၤဟ့ၣ်ဒီး နပှၤလီၤ ခီဖျိယကယတၢ်လၢကဲ process န့ၣ် လၢ သရိာ်ဆါဝဲလၢသရိာ်ပှၤ တၢ်တခါန့ၣ် အိၣ်လၢနထံဖိလၢ ထံဖိလဲၣ် ထံဖိလၢ တၢ်တခါန့ၣ် ယ တၢ်တခါန့ၣ် မ့ၢ်ဘၣ်ဂၤလၢယၤဒီး ယတိၢ်ဝဲဘၣ်ဘၣ် ယဆိကမိၣ်မ့မ့ၢ်ယဲဒ်ယကဆါတဲာ်ဆိလၢယတမၤ ဆါတၢ်လၢသရိာ်ဝဲ ယဆိကမိၣ် I think if they do something like that, it's gotta go towards the kingdom of God. It can't be going into their pockets, you know what I mean? If they want to do something like that, that's guaranteed. Because if it's going into their pockets, that's basically like where, you know, Jesus see all those, you know, merchants, right? The merchant, they're not Christian, right? They're not Jewish. This is merchant in the temple, right? So this is basically mean that whatever they make money out of people, it's going into their pockets. That's another thing too. There you go. So he's stealing. ပတဲတၢ်ဒ်ယၤ ဖိလွံၢ်ဖိတဘ့ၣ်န့ၣ် ပတဲသူဖိတဘ့ၣ်န့ၣ် ခံပီ, အဝဲဆါတတီၢ်တၢ်လုၢ်ဝဲဒၣ်ညီဝဲ easy access, right? အကလဲၤနုာ်လၢတၢ်လုၢ်ဝဲသတးလွံၢ်ပီ, သးထီၣ်လၢတၢ်လုၢ်ဖဲန့ၣ် အလီၤဒ်သိးနလဲၤဟးလၢပီၣ်လဲၣ်နံၤန့ၣ်မး, မ့ၢ်ဧါ, ကဒၢမုၣ်တဘ့ၣ်ဖဲဒၣ်ယဲၢ်ဘးလီၤ, နတၢ်ဘျီကၠီၤသၢမုၣ်တုၤလၢပီၣ်လဲၣ်နံၤ မုၢ်ကီၢ်ဒံးတက့ၢ်လၢၤ, နလိၣ်ဘၣ်လၢၤဒၣ်, တၢ်ထံတခွးယဲၢ်ဘးလၢကဲထီၣ် 50 နဘၣ်ပှ့ၤလီၤ, airport, တၢ်အမ့ၢ်ကဲအဃိန့ၣ် ပှၤတနီၤဂၤလဲၤလုၢ်ထီၣ်တၢ်လၢကစၢ်ယွၤအအိၣ်ဒီး ဟဲတုၤလၢတၢ်လၢဆါဆၣ်ဝီဖဲဒိၣ်ပာ်ဒိၣ်ဝဲပှ့ၤလီၤ, အတၢ်ညီလီၤ, မ့ၢ်ဒၣ်က့ၤ သူဝဲဒၣ် ကစၢ်ယွၤ လၢဟံၣ်န့ၣ် လၢဟံၣ်န့ၣ် business ဒီးပှၤတနီၤအဟဲသရိာ်န့ၣ်ဧါ, အဒွးလၢဟဲမၤအီၣ် business, အဟဲမ့ၢ်ဟဲဃုကစၢ်ယွၤဘၣ်, အဒွးလၢဟဲမၤ connection ဟဲတဲအါထီၣ်ပှၤကညီလၢ တဲလီၤ ကဲ realtor တဲလီၤကဆါဒီး ဟံးန့ၢ်ပှၤ contact တဂၤတဂၤ ဟ့ၣ်ပှၤ business န့ၣ်အိၣ် You got Judas န့ၣ် Judas Iscariot အဝဲ his intention was to, I think he had a vision for Jesus that he's gonna be like king, right? He's gonna be king of earth that overthrow Roman and all that stuff. He was stealing from the tithe money, and he had the wrong idea, and then he was given opportunity for the devil to use him to the point where he betrayed. So that would be a wrong character to bring to church. မ့ၢ် အဃိန့ၣ်န့ၣ် တၢ် ခီဖျိတၢ်ဖံးတၢ်မၤတခါတခါန့ၣ် ဘၣ်ကွၢ်ဒံးတၢ်အိၣ်သးလီၤနီၤ, တၢ်အိၣ်သးခီ အိၣ်ကလုာ်ကလုာ်က့ၤတၢ်